Hello ကိးဂၤဒဲး, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 11 သီလံနီၤ, 2021 နီၤ, မ့ၢ်ဝဲဒၣ် Sunday နီၤ. မုၢ်ဒဲးဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမုၢ်မုၢ်အ့နီၤ, က update န့ၢ်သုဘၣ်ဃးဝဲဒၣ်လၢ donation နီၤ, တၢ်မၤဘူၣ်လၢသုဟ့ၣ်လီၤသ့ၣ်တဖၣ်အဂ့ၢ်နီၤ, လီၤဆီဒၣ်တၢ်လၢနီၤ community အဝဲန့ၣ်လၢ Storm Lake အဝဲန့ၣ် Iowa ဖဲန့ၣ်နီၤ. အဃိသတးန့ၣ် ပကအိၣ်ခိးဝဲဒၣ်လၢပှၤဟဲထီၣ်အါတစဲး, အဃိသတးန့ၣ် ပကဒိကနၣ်ဝဲဒၣ် အဝဲန့ၣ် တၢ်သးဝံၣ်ဖိတစဲးနီၤ, ဒီးပှၤဟဲ ဘၣ်မနုၤဃိလဲၣ် ပမ့ၢ်တဲဒီးပှၤဟဲလၢလီၢ်ခံဒီး အဝဲသ့ၣ်သံကွၢ်ဒီးအဃိန့ၣ် ခိးကၠိဖိ. Hello. အီလီၤဖးထံ ဟဲထီၣ်ဒီကယၤလံနီၤ, ဟဲထီၣ်ဒီကယၤလံအဃိသတးန့ၣ် ပကကနၣ်အံၤတၢ်သးဝံၣ်လၢခဲကၢၤနီၤ, တနံၤညါအံၤန့ၣ် တၢ်ကစီၣ်လၢအရ့ဒိၣ်သ့ၣ်အိၣ်ဒံးမ့ၢ်နီၤ. Have you seen my mail? န text န့ၢ်ဧါ message ဧါ. ဘၣ်မူ န text န့ၢ်ဧါ message ဧါ အဝဲန့ၣ် နဆှၢဝဲဒၣ် mail လၢအဝဲန့ၣ်ဟီဧါ. တၢ်ဘျုး, မ့ၢ်ကါတပာ်ဘၣ်နီၤ ဖုထါခိၣ်တခါလီၤ. ဟဲအိၣ်ဆူၣ်အိၣ်ချ့. Okay. ယကတဲပျါဒၣ် donation တစဲးနီၤ, ဘၣ်မနုၤဃိလဲၣ်, အဝဲန့ၣ် ဒီပုၢ်ဝဲၢ်အါဂၤအိၣ်ဒီးတၢ်သံကွၢ်နီၤ, ဒီးတချုးဒ်လဲၣ်စဲပျါဒံးဘၣ်န့ၣ်နီၤ, ယအဲၣ်ဒိးဒုးသ့ၣ်ညါလၢအဝဲန့ၣ် တနံၤညါအံၤန့ၣ် ပှၤဟ့ၣ်ဝဲဒၣ် တိၢ်မၤဘူၣ်နီၤ, တနံၤညါအံၤန့ၣ်နီၤ တိၢ်မၤဘူၣ်လၢအဝဲန့ၣ် ပှၤဆှၢဝဲနီၤ, ပှၤဆှၢဝဲန့ၣ်နီၤ ဒိးန့ၢ်ဘၣ်လၢ Dallas Karen Community မ့ၢ်နီၤ, ယမ့ၢ်တဲ community န့ၣ်နီၤ ကဲသးတမ့ၢ်လၢပှၤကိးဂၤဒဲးဘၣ်, နာ်က့ပှၤအါဂၤလၢလီၢ်ကဝီၤဖဲန့ၣ်မ့ၢ်နီၤ, အဃိသတးန့ၣ်ကဲဒၣ် သဝီတခါစ့ၢ်လီၤမ့ၢ်နီၤ, အဃိသတးန့ၣ် ယကိးလၢ community နီၤ, ဒီးလၢ Dallas Karen Community လၢ Texas ဖဲန့ၣ်န့ၣ်နီၤ ပကၠီမီၣ်ပၢၣ်နီၤ, မီၣ်ပၢၣ်လၢအဝဲဒီးအဝဲဒီးအဝဲန့ၣ် community လၢဖဲန့ၣ်တနီၤမ့ၢ်နီၤ, အဝဲသ့ၣ်ထၢဝဲဒၣ်နီၤ တိၢ်မၤဘူၣ်နီၤ, တနီၤန့ၣ်သးအိၣ်ဟ့ၣ်နီၤ, အဃိသတးန့ၣ် အဝဲသ့ၣ်ထၢဖှိၣ်ဝးဖှိၣ်ဒီးဆှၢန့ၢ်ဝဲဒၣ်နီၤ, ဒီး အဝဲသ့ၣ်ထၢဒၣ်တိၢ်မၤဘူၣ်လၢဖဲန့ၣ်န့ၣ် န့ၢ်ဝဲဒၣ် 5,670 မ့ၢ်နီၤ, လၢ Dallas Karen Community လၢအဝဲန့ၣ် Texas ဖဲန့ၣ်မ့ၢ်နီၤ, ဒီးအဝဲန့ၣ်တဘၣ်နၢ်ပၢၢ်ကမၣ်တဂ့ၤနီၤ, ယမ့ၢ်တဲလၢ Dallas Karen Community န့ၣ် တမ့ၢ်ဝဲဒၣ်လၢ ပှၤကိးဂၤဒဲးလၢ Dallas ပူၤလၢအကဲပှၤကညီဖိအံၤခဲလၢာ်ဘၣ်, နာ်က့ပှၤအါဂၤနီၤ, ပှၤအါဂၤ အဃိသတးန့ၣ် ပကၠီမီၣ်ပၢၣ်လၢဖဲန့ၣ်ဒၣ်ဝဲနီၤ, ဒီးအဝဲန့ၣ် တီခိၣ်ရိၣ်မဲသကိးဝဲဒၣ်နီၤ, ဟံၣ်ဖိဃီဖိသမူသကိးဒီးအဝဲန့ၣ်သရၣ်သမါတနီၤနီၤ, ဒီးအဝဲသ့ၣ်ဆှၢဒၣ်တိၢ်မၤဘူၣ်နီၤ, အဃိသတးန့ၣ် အဆှၢဝဲန့ၣ်န့ၢ်ဝဲဒၣ်နီၤ, အိၣ်တ့ၢ်ဝဲဒၣ် 1,020 ဒံးမ့ၢ်နီၤ, ကဲသးအဝဲသ့ၣ် transfer လၢ bank to bank အဃိသတးန့ၣ်နီၤ, ဒီးအဝဲန့ၣ် တဲပျါတခါလၢယဒိးန့ၢ်ဘၣ်စ့မ့ၢ်နီၤ, ဒီးအဝဲန့ၣ်အဂၤတခါန့ၣ်နီၤ, ပှၤလၢအဟ့ၣ်ဝဲဒၣ်လၢ check သ့ၣ်တဖၣ်မ့ၢ်ဂ့ၤ, ဒီးလၢ cash သ့ၣ်တဖၣ်နီၤ, တနီၤန့ၣ် ပှၤဆှၢဝဲဒၣ် check, သုဆှၢဝဲဒၣ် check လၢ leader နီၤ, ဒီးတနီၤဆှၢဝဲဒၣ် cash လၢ leader အိၣ်နီၤ, တၢ်သ့ၣ်တဖၣ်န့ၣ်နီၤ, ယပၢ်ဖိန့ၣ်အိၣ်ဝဲဒၣ်နီၤ အိၣ်ဝဲဒၣ် 7,000 နီၤ, 7,000 ညါအဃိသတးန့ၣ် တိၢ်မၤဘူၣ်လၢအဝဲန့ၣ် သုဆှၢတုၤလၢအအိၣ်တ့ၢ်ဒ်လၢစ့ပူၤန့ၣ်နီၤ, ဒ်သုနၢ်ဟူအသိးလီၤနီၤ, အိၣ်ဝဲဒၣ်ဒီကလးဘျဲၣ်ဒံးနီၤ, 120,000 ဘျဲၣ်ဒံးနီၤ, အဃိသတးန့ၣ် ပဆှၢလီၤဝဲဒၣ်တိၢ်မၤဘူၣ်လၢပဆှၢလီၤဝဲဒၣ်န့ၣ်နီၤ, ပဆှၢလီၤလၢအဝဲန့ၣ် သးဝါခးနီၤ, ဒီးအဝဲသ့ၣ်ဒိးန့ၢ်ဘၣ်ဝဲလံနီၤ, ဒီးအဝဲန့ၣ် အဝဲသ့ၣ်ဒုးသ့ၣ်ညါက့ၤယၤလၢ email နီၤ, ဒီးသုမ့ၢ်လိၣ်ဘၣ်ဝဲဒၣ် statement အီၤဒ်န့ၣ်နီၤ, လၢခံန့ၣ် ယကဃ့န့ၢ်လၢအဝဲသ့ၣ်ကကွဲးဝဲနီၤ, မ့ၢ်သ့မ့ၢ်ဘၣ်န့ၣ်နီၤ, ဘၣ်ဆၣ်ဒီးပှၤထၢတိၢ်မၤဘူၣ်ဝဲအံၤန့ၣ်နီၤ, ဒ်သိးယတဲလီၤတမ့ၢ်ထဲယၤတဂၤဘၣ်နီၤ, ဘၣ်ဆၣ်ဒီးလၢယၤတဂၤယထၢတပၤန့ၣ်နီၤ, ကနၣ်စၢ်နီၤ, ပဒိးန့ၢ်ဘၣ်န့ၣ် ထီၣ်ဘးဝဲဒၣ်လၢ ပမ့ၢ်ဘၣ်တဲန့ၣ် စ့ dollar အဝဲန့ၣ် 500,000 ညါနီၤ, ထဲလီၤလၢသုဟ့ၣ်လၢယအိၣ်တပၤန့ၣ်နီၤ, အဃိသတးန့ၣ် 390,000 အီၤဒ်န့ၣ် လဲၤလီၤလံနီၤ, အိၣ်တ့ၢ်ဒံးဝဲဒၣ်ဖဲအံၤ 120,000 ဘျဲၣ်ယါနီၤ, အဃိသတးန့ၣ်နီၤ, ယတဲသကိးတၢ်လၢအဝဲန့ၣ် ဒ့ခွါထံနံၣ်နီၤ, လၢအဝဲန့ၣ်အခီၣ်ထံး အဝဲမ့ၢ်ပှၤစးထီၣ်ဝဲဒၣ်လၢအဝဲန့ၣ် ကတိၤဟ့ၣ်ဂံၢ်ဘါလၢအဝဲန့ၣ် ကထၢဝဲဒၣ်တိၢ်မၤဘူၣ်လၢအဝဲန့ၣ် တၢ်ဒီသဒၢအဂီၢ်နီၤ, ဘျီဒ်န့ၣ် ဒ့မုၣ်အဝဲန့ၣ် Ricky Mo လၢ Des Moines Iowa ဒၣ်ဝဲ အဝဲလၢအ community စ့ၢ်ကီးထၢဝဲဒၣ်နီၤ, ဒီးဆှၢလီၤဝဲနီၤ, အဃိသတးန့ၣ်လၢဒ့ခွါထံနံၣ်ထၢတပၤန့ၣ် အဝဲဆှၢလီၤနီၤ, ဒီးဒ့မုၣ်တဂၤန့ၣ် အဝဲထၢတပၤန့ၣ် အဝဲဆှၢလီၤနီၤ, ဒီးလၢယၤယထၢတပၤစ့ၢ်ကီးယဆှၢလီၤအဃိသတးန့ၣ်နီၤ, ပသ့ၣ်ညါဘၣ်လၢစ့လၢပဆှၢလီၤလၢစ့ dollar ခဲလၢာ်န့ၣ် convert က့ၤလၢ ယိၤ စ့ယိၤစ့နီၤ, Thai baht န့ၣ် ကအိၣ်ဝဲဒၣ် စ့ယိၤန့ၣ် 16 ကလီၢ်နီၤ, အဃိသတးန့ၣ် 16 ကလီၢ်န့ၣ် အလၢဝဲဒၣ်လၢဒိၣ်ခိၣ်သးယဲၢ်ဖျၢၣ် ဒီးအချံအသၣ်သ့ၣ်တဖၣ်အဂီၢ်လံနီၤ, အဃိသတးန့ၣ် မ့ၢ်ဆၢတခါန့ၣ်လၢပှဲၤလံ, ဒီးစ့န့ၣ်တုၤလီၤလံ, ဒီးအဝဲသ့ၣ်တဖၣ်ဘၣ်ထုးလီၤဝဲန့ၣ် လိၣ်ဒ်တၢ်ဆၢကတီၢ်နီၤ, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ပဃ့လၢသုကဝံသးစူၤလၢတၢ်အိၣ်သးဒ်အဖီခိၣ် ဘၣ်မနုၤဃိလဲၣ် ဒ်သိး ယဲယဆှၢတိၢ်မၤဘူၣ်ခါနာ်က့ ယကဘၣ်ဆှၢဆံးဖးအီၤနီၤ, ခွဲးဖးဒ်န့ၣ်အသိး အဝဲသ့ၣ်လၢဖဲန့ၣ်တခီစ့ၢ်ကီးနီၤ, အကထုးဝဲဒၣ်တိၢ်မၤဘူၣ်ဝဲအံၤန့ၣ် ကဘၣ်လဲၤထုးဝဲဒၣ်တနံၤတစဲးနီၤ, စံးတၢ်န့ၣ် တနံၤန့ၣ် အဝဲန့ၣ် 2 ကလီၢ် 3 ကလီၢ် ဒိၣ်ကတၢၢ်နီၤ, ဘၣ်မနုၤဃိလဲၣ် ထုးတဘျီဃီခဲလၢာ်န့ၣ်နီၤ, တၢ်ဘၣ်ယိၣ်အိၣ်က့ဒီးအဝဲန့ၣ် တၢ်ဂ့ၢ်ကီအဂၤလၢအဘျးစဲအသးလၢအဝဲန့ၣ် ပဒိၣ်ကဲထီၣ်သ့စ့ၢ်ကီးမ့ၢ်နီၤ, အဃိသတးန့ၣ် အဝဲသ့ၣ်လၢတၢ်ပလီၢ်ပဒီပူၤမၤဝဲဒၣ်ဒ်န့ၣ်နီၤ, ဒီးပသ့ၣ်ညါလီၤတံၢ်လၢတၢ်လၢအဝဲသ့ၣ်ကပှ့ၤဝဲန့ၣ် ပှ့ၤဝဲန့ၣ် ပှ့ၤဝဲသ့ကျဲအိၣ်, ဒီးပှၤလၢပဆှၢလီၤတိၢ်မၤဘူၣ်သ့ၣ်တဖၣ်န့ၣ် မ့ၢ်ပှၤလၢပနာ်န့ၢ်အီၤသ့, ဒီးဘၣ်မနုၤဃိယတဲလၢနာ်န့ၢ်အီၤသ့လဲၣ်န့ၣ် ပသ့ၣ်ညါဝဲဒၣ်လၢ credibility အိၣ်နီၤ, ခိၣ်နၢ်လၢအဂၤလၢဖဲအံၤလၢအဝဲန့ၣ်အထၢတိၢ်မၤဘူၣ်စ့ၢ်ကီးနီၤ, ယတအဲၣ်ဒိးယၢၤထီၣ်မံၤသးဘၣ်, ဘၣ်မနုၤဃိလဲၣ် ယတသ့ၣ်ညါလၢအဝဲသ့ၣ် ပတဲတၢ်လၢကဘၣ်သးတဘၣ်သး, ဘၣ်ဆၣ်ဒီးယသ့ၣ်ညါတၢ်ကရၢကရိဖးဒိၣ်သ့ၣ်လၢအထၢတိၢ်မၤဘူၣ်ဖဲအံၤန့ၣ် ဆှၢလီၤန့ၢ်စ့ၢ်ကီးဝဲဒၣ်အဝဲသ့ၣ်အစ့နီၤ, အဃိသတးန့ၣ် အဝဲသ့ၣ်စံးတၢ်န့ၣ် တမ့ၢ်ဝဲဒၣ်ပှၤတဂၤဘၣ်, ကဲဝဲဒၣ်ပှၤတဖုလၢအမၤသကိးတၢ်, ဘၣ်ဆၣ်ဒီးတမ့ၢ်ဝဲဒၣ်ပှၤလၢအအီၣ်ကဘျံးကီၣ်ဘျၣ်စ့လၢသုသ့ၣ်ညါလၢအပူၤကွံာ်ဘၣ်ဒ်န့ၣ် ယတဲသ့နီၤ, ယတဲသ့ဒီး အဝဲသ့ၣ်နာ်န့ၢ်ဝဲဒီးဆှၢလီၤဝဲ တၢ်ကရၢကရိဖးဒိၣ်နီၤ, ဆှၢလီၤဝဲ မ့ၢ်ဘူၣ်န့ၣ်မ့ၢ်နီၤ, ပဆှၢလီၤတဘူၣ်အလီၢ်န့ၣ်တအိၣ်ဘၣ်နီၤ, အဝဲန့ၣ် credibility ဒီး ပအိၣ်ဖှိၣ်သကိးဘၣ်စ့ၢ်ကီးအဝဲသ့ၣ်မ့ၢ်နီၤ, အဃိသတး ပအိၣ်ဖှိၣ်သကိးဘၣ်န့ၣ်နီၤ, တၢ်အိၣ်ဖှိၣ်လၢအဝဲသ့ၣ်မၤဒီးအဝဲန့ၣ် ဒ်သိးယနုာ်လီၤဘၣ်နီၤ, Zoom ဒီးအဝဲသ့ၣ် ခိၣ်နၢ်ကတိၤတၢ်ဒီး တၢ်အိၣ်သးခဲလၢာ်ခဲဆ့န့ၣ် အဝဲသ့ၣ် ပတဲတၢ်လဲၣ် မ့ၢ်ပှၤတဖၣ်လၢအဟ့ၣ်လီၤသး ဒီးလၢတၢ်အိၣ်သးခဲအံၤအဖီခိၣ် လၢအဝဲသ့ၣ်ကမၤဝဲဒၣ်အဂ့ၤကတၢၢ်လီၤမ့ၢ်နီၤ, အဃိသတးန့ၣ် အဝဲန့ၣ်တမံၤသုနာ် သုတလိၣ်ဘၣ်ယိၣ်ဘၣ်မ့ၢ်နီၤ, ဒီး အဂၤတမံၤန့ၣ်နီၤ, သုဆှၢယၤတိၢ်မၤဘူၣ်န့ၣ်နီၤ, ပှၤနီၢ်တဂၤစ့ၢ်ကီးဆှၢမ့ၢ်ဧါနီၤ, သုဆှၢလၢ bank to bank အိၣ် Zelle နီၤ, ဘျီဒ်န့ၣ် သုဆှၢလၢ Facebook သ့ၣ်အိၣ်နီၤ, သုဆှၢဝဲဒၣ်လၢ chat သ့ၣ်အိၣ်နီၤ, သုဆှၢ သုဒိဝဲဒၣ်အဂီၢ်သ့ၣ်အိၣ်ဘၣ်ဆၣ်ဒီး တၢ်ကိးဒၣ်ခဲအိၣ်တခါလၢမ့မ့ၢ်လၢတၢ်ဂီၤန့ၣ်နီၤ, ယ deposit န့ၣ်ဘျီခီၣ်ဘၣ်လဲၣ်တသ့ၣ်ညါဘၣ်နီၤ, အဝဲန့ၣ် ကီမ့ၢ်နီၤ, စံးတၢ်န့ၣ် အဒိတၢ်ဂီၤမ့ၢ်တဖျါမူနီၤ, တဘျီခီၣ်န့ၣ် တဲဒၣ် background တဂ့ၤဘၣ်, မနုၤမတၤ အ background တဂ့ၤစံးတၢ်န့ၣ် အ background ဝါတလၢာ်နီၤ, အဃိသတးန့ၣ် ယဃ့ကညးဘၣ်ဒီပုၢ်ဝဲၢ်တနီၤနီၤ ဘၣ်သ့ၣ်သ့ၣ် သုဆှၢန့ၢ်ယၤဆဲးယၤန့ၣ်ဒီး deposit မ့ၢ်တန့ၢ်ဘၣ်န့ၣ်နီၤ, သုကဝံသးစူၤနီၤ, အဝဲန့ၣ် ပကျဲးစၢးလၢအဂ့ၤကတၢၢ်ဘၣ်ဆၣ်ဒီး technical အဝဲန့ၣ် issue မ့ၢ်နီၤ, တၢ်ကီတၢ်ခဲဒ်န့ၣ်လၢအကဲဝဲဒၣ် phone နီၤ, အဝဲန့ၣ် အဝဲသ့ၣ်နာ်က့သ့ၣ် အတၢ်လီၤဖျဲၣ်လီၤဟိအိၣ်စ့ၢ် အတၢ်ဂံၢ်စံးဘၣ်စးအိၣ်စ့ၢ်ကီးလီၤမ့ၢ်နီၤ, အဃိသတးန့ၣ် ကဲထီၣ်သးကန့ၣ် ဃ့ဝံသးစူၤ, ဒီးအဂၤတမံၤန့ၣ်နီၤ, ဒီပုၢ်ဝဲၢ်လၢအဝဲန့ၣ် လၢ Storm Lake Iowa သ့ၣ်တဖၣ်နီၤ, အဝဲသ့ၣ်ဟ့ၣ်လီၤဝဲဒၣ်တိၢ်မၤဘူၣ်န့ၣ်နီၤ, ပတံတဲနၤဒၣ်ဝဲ အဝဲဟဲကၠီၤဝဲန့ၣ်နီၤ, ဒိးန့ၢ်ဘၣ်နီၤ, ဘၣ်ဆၣ်ဒီးအဝဲဒၣ်တမံၤတဘျီတခီၣ်န့ၣ် ယကိးထီၣ်ဝဲဒၣ်ပှၤမံၤစံးတၢ်န့ၣ်, ယကိးထီၣ်ပှၤမံၤဒုးန့ၣ် အကဲသးကၠဲးမ့ၢ်နီၤ, အဝဲသ့ၣ်ဟဲဟ့ၣ်ဝဲဒၣ်ပှၤတဆီနီၤ, ပှၤတဆီအဃိသတးန့ၣ် ယဒိးန့ၢ်ဘၣ် တဒိးန့ၢ်ဘၣ် အဝဲသ့ၣ်ဘၣ်ယိၣ်အဃိန့ၣ်နီၤ, ယမ့ၢ်ကိးအဝဲသ့ၣ် phone တဂၤတဂၤတံာ်တာ်မ့ၢ်ဧါ, အဃိသတးန့ၣ် ယကိးထီၣ်ဒ်န့ၣ်မ့ၢ်နီၤ, ဘၣ်ဆၣ်ဒီး ပှၤတနီၤနီၤဒ်န့ၣ် တဲလၢယသကိးအမံၤဘၣ်လဲၣ်နီၤ, တမ့ၢ်ဝဲဒၣ်လၢ ပသကိးသုမံၤန့ၣ် အဝဲန့ၣ် သုဟ့ၣ်တၢ်ဆံးတမ့ၢ်လၢပတပာ်လုၢ်ပာ်ပှ့ၤတမ့ၢ်ဘၣ်နီၤ, လၢတၢ်အိၣ်သးအဖီခိၣ်ဒီးနီၤ, ယမ့ၢ်ကိးအဝဲသ့ၣ် phone တဂၤတဂၤန့ၣ် ယကိးတၢ်ဆၢကတီၢ်တအိၣ်ဘၣ်အဃိန့ၣ် ယကိးဒ်န့ၣ်ဒီး ယဆိကမိၣ်အဝဲသ့ၣ်မ့ၢ်ကွၢ်ဒီး မ့ၢ်တၢ်ဝံၤဒီး အီ ယဒိးန့ၢ်ဘၣ်သိၣ်မၤဘူၣ်လံ တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးဒီပုၢ်ဝဲၢ်တနီၤနီၤန့ၣ်နီၤ တဲဒၣ်လၢယတကိးမံၤဘၣ်လဲၣ်နီၤ. အဃိသတးန့ၣ် ယဃ့ဝံသးစူၤသုနီၤ အဝဲန့ၣ် လၢယထၢဖှိၣ်ဝဲဒၣ်သိၣ်မၤဘူၣ်ခဲလၢာ်မ့ၢ်ဝံၤနီၤ ယကကွဲးဒုးသ့ၣ်ညါသုတၢ်ဂ့ၢ် ဒီးအဝဲန့ၣ်ကွဲးစံးဘျုးသုနီၤ ဒီးသိၣ်မၤဘူၣ်ခဲလၢာ်န့ၣ်ဘၣ်ဆံးအါလဲၣ်ဒ်န့ၣ်မ့ၢ်နီၤ ယပာ်လီၤသးလၢယကကွဲးဆှၢလီၤန့ၢ်က့ၤသု ဒီးကလိၣ်ဒ်တၢ်ဆၢကတီၢ်တခါနီၤ. ဘၣ်မနုၤဃိလဲၣ်နီၤ ဆိကမိၣ်စၢ်ကွၢ်နီၤ ပှၤကညီအိၣ်လၢကီၢ်အမဲရကၤ state တဘျုးဘ့ၣ်နီၤ တဘျုးဂၤဒီးအဝဲသ့ၣ်ဆှၢဖှိၣ်န့ၢ်ယၤသိၣ်မၤဘူၣ်ဒီးအဝဲန့ၣ် ယထၢတဂၤလီၤ ယကွဲးနီတဂၤလီၤနီၤ. အဃိသတးန့ၣ် ယအိးထီၣ်ဘၣ်ခံဖျၢၣ်နီၤ ဘျီန့ၣ် လဲၤနုာ်လၢအဝဲန့ၣ် ပတဲတၢ်လဲၣ် ဟဲလၢ check တနီၤ ဟဲလၢ cash တနီၤနီၤ ဟဲဝဲဒၣ်လၢအဝဲန့ၣ် ဘၣ်ပူၤတနီၤန့ၣ် ဘၣ်မၤနီၣ်မၤဃါန့ၣ် အဝဲန့ၣ် တၢ်ဆၢကတီၢ်န့ၣ်လၢာ်က့မ့ၢ်နီၤ. အဃိသတးန့ၣ် ယမ့ၢ်တကိးထီၣ်ဘၣ်သုမံၤန့ၣ် တဘၣ်ဆိကမိၣ်ဝဲဒၣ်လၢယတပာ်လုၢ်ပာ်ပှ့ၤမ့ၢ်ဂ့ၤ တဘၣ်ဆိကမိၣ်ဝဲဒၣ်လၢသုတၢ်မၤဘူၣ်တတုၤမ့ၢ်ဂ့ၤဒ်န့ၣ်တဂ့ၤနီၤ. အဝဲန့ၣ်အဲၣ်ဒိးဃုကညးလၢတၢ်အိၣ်သးဖီခိၣ်နီၤ. ဒီးအဝဲန့ၣ်အဲၣ်ဒိးတဲလီၤတံၢ်သုနီၤ. ဘၣ်ဆၣ်ဒီးတုၤလၢယမ့ၢ်ဆှၢလီၤန့ၢ်သုအဝဲန့ၣ် ခဲက လံာ်ဒုးသ့ၣ်ညါအီၤဒ်န့ၣ် သု post လီၤက့ၤသ့နီၤ. သုမ့ၢ်အဲၣ်ဒိးပာ်ဖျါထီၣ်လၢအဝဲန့ၣ် သုသးခုနီၤ သုသးမုာ်ဒီးသုမၤစၢၤဘၣ်ဒီး သုမၤဂ့ၤကန့ၣ်သ့မ့ၢ်နီၤ. ဒီးဘၣ်သ့ၣ်သ့ၣ် ပတဲတၢ်လၢပမၤတဂၤဒီးတၢ်လီၤဖျဲၣ်လီၤဟိကအိၣ်အဒိ ဒ်သိး ပမ့ၢ်တဆှၢဘၣ်ဒီးနီၤ သုကိးယၤ phone သု text ယၤ message နီၤ သရၣ်မုၣ် ယဆှၢသိၣ်မၤဘူၣ်ယမံၤဒ်ဒ်နီၤ ဝံသးစူၤအဝဲန့ၣ် ဆှၢန့ၢ်က့ၤယၤ လံာ်ဒုးသ့ၣ်ညါနီၤ လံာ်ဒုးသ့ၣ်ညါကန့ၣ်န့ၣ်နီၤ တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤဃိလဲၣ် ပမ့ၢ်တၢ်လီၤဖျဲၣ်လီၤဟိမ့ၢ်အိၣ်န့ၣ် တဘၣ်ဆိကမိၣ် တဘၣ်ဝဲန့ၣ် ဆိကမိၣ်လၢအဂၤ ကျဲအဂၤတဂ့ၤမ့ၢ်နီၤ. အဝဲန့ၣ် အဲၣ်ဒိးရှဲပၠးသုဒ်န့ၣ်နီၤ. ဒီးဒီပုၢ်ဝဲၢ်လၢအဝဲန့ၣ် Storm လဲၣ်အဝၤဟီဒ်န့ၣ်နီၤ အဝဲသ့ၣ်အဲၣ်ဒိးလၢကဒုးဖးဖျါထီၣ်အမံၤအဃိန့ၣ်နီၤ ယအဲၣ်ဒိးအဝဲန့ၣ်ဖးဖျါထီၣ်အဝဲသ့ၣ်အမံၤနီၤ. ဒီးအသိၣ်မၤဘူၣ်မ့ၢ်နီၤ ဒီးဒ်သိးယတဲတ့ၢ်လီၤ ဒီပုၢ်ဝဲၢ်သ့ၣ်တဖၣ် တဘၣ်ဝဲန့ၣ် သုမံၤ တမ့ၢ်မ့ၢ်တဖးဖျါသုမံၤဒီး တဘၣ်ဆိကမိၣ်နီတမံၤတဂ့ၤမ့ၢ်နီၤ. လၢခံန့ၣ် ယက့ၤဆှၢလီၤန့ၢ်က့ၤသုလံာ်ဒုးသ့ၣ်ညါလီၤမ့ၢ်နီၤ. အဃိသတးန့ၣ် တၢ်မၤစၢၤလၢပှၤကလုာ်အဂီၢ်နီၤ အဝဲသ့ၣ်နီၤ လၢ Storm လဲၣ်အဝၤန့ၣ်နီၤ တဘျုးဂၤညါနီၤ မ့ၢ်ဘၣ်တဲန့ၣ် community ဆံးဆံးဖိန့ၣ် အဝဲသ့ၣ်ဃူဒိၣ်မးနီၤ. အဃိသတးန့ၣ် ဖါတံၢ်ခွံယၢၤန့ၣ်နီၤ အဝဲမၤစၢၤတမၢ ဖါတံၢ်သဲနၢၤန့ၣ် တမၢနီၤ တံကျီကျဲန့ၣ် ယဲၢ်ပီၢ်နီၤ, စီၤအီကၢမိၢ်န့ၣ် ယဲၢ်ပီၢ်, အဲၣ်ပှဲၤဝါန့ၣ် ဃုပီၢ်နီၤ, စီၤလူန့ၣ် သၢပီၢ်, စီၤဒံန့ၣ် သၢပီၢ်, ဖးကီစၢန့ၣ် သၢပီၢ်, စီၤအါဘျဲၣ်န့ၣ် သၢပီၢ်, နီၢ်လ့ဖီန့ၣ် သၢပီၢ်, ကပီၤစရံန့ၣ် သၢပီၢ်, နီၢ်ဆူဖီန့ၣ် သၢပီၢ်နီၤ, နီၢ်နဲၣ်စ့ၣ်န့ၣ် ခံပီၢ်လွံၢ်ဆံနီၤ, စီၤတၢ်ဖံန့ၣ် ခံပီၢ်နီၤ, ကပီၤဖီမိၢ်န့ၣ် တပီၢ်, စီၤလါပ့န့ၣ် တပီၢ်နီၤ, စီၤဘ့လ့ၣ်န့ၣ် တပီၢ်, မုၢ်ဂၤခးရံန့ၣ် တပီၢ်, ခိရံနၤထူန့ၣ် တပီၢ်နီၤ, စီၤစိမိၣ်န့ၣ် တပီၢ်, စီၤဆၣ်မူန့ၣ် တပီၢ်, ဖုဒါန့ၣ် တပီၢ်နီၤ, စ့ဖီတီန့ၣ် တပီၢ်နီၤ, မုၢ်စ့ဖီန့ၣ် တပီၢ်, ဘျီဒ်န့ၣ် စီၤဒါနံန့ၣ် တပီၢ်, ထူထူဂ့ၤမိၢ်န့ၣ် တပီၢ်, နီၢ်ပှၢ်န့ၣ်နီၤ တပီၢ်နီၤ, နီၢ်ပဲၣ်န့ၣ် တပီၢ်စ့ၢ်, မိၢ်သံန့ၣ် တပီၢ်, ဖါတံၢ်ဒံထူ တပီၢ်, ဖါနွံ တပီၢ်နီၤ, ယဲၢ်အဲၣ်နၤန့ၣ် တပီၢ်, တံဘျုးန့ၣ် တပီၢ်, မီၢ်လါကၠဲးန့ၣ် တပီၢ်နီၤ, နီၢ်ဖီန့ၣ် တပီၢ်, သးကလီ သရၣ်ကျီၢ်ဘီနီၤ, sorry, ဘူၣ်ဖးလၢသးကလီၤဘီနီၤ, သရၣ်လီၤဘီ, sorry, သရၣ်ကလီၤဘီနီၤ. သရၣ်မ့ၢ်ကနၣ်ဒီး အကပှံၤဒီးယၤ ဖိဒိၣ်မုၣ်န့ၣ် ဖးယမံၤ, သရၣ်လီၤဘီန့ၣ် တပီၢ်နီၤ, ကလီၤဘီ, okay, အဝဲန့ၣ် ဖိသၣ်န့ၣ် ခံပီၢ်, မုၢ်လါထီၣ်န့ၣ် ခံပီၢ်နီၤ, မုၢ်ဂၤခုၣ်န့ၣ် ခံပီၢ်, ခုၣ်မူနီၤန့ၣ် ခံပီၢ်, ဒၣ်ဘျဲၣ်တီန့ၣ် ခံပီၢ်နီၤ, ဘၣ်ဆိၣ်ဂ့ၤန့ၣ် သၢပီၢ်, ဝါဆၣ်မူန့ၣ် သၢပီၢ်, တံဒိၣ်န့ၣ် သၢပီၢ်, ဖးဒါန့ၣ် သၢပီၢ်, ဖးတိန့ၣ် လွံၢ်ပီၢ်, အဲၣ်ထံကီၢ်န့ၣ် ယဲၢ်ပီၢ်, ကၠီအဲၣ်န့ၣ် 70, ဖးက့ၣ်မိၢ်န့ၣ် 50, ဖီအဲၣ်န့ၣ် 50, ထွဲထွဲန့ၣ် 20 နီၤ, ဘျီဒ်န့ၣ် စီၤဘါ စီၤတကံနီၤ, စီၤတကံန့ၣ် ယဲၢ်ပီၢ်, မဲထူန့ၣ် အဝဲန့ၣ် တပီၢ်နီၤ, အဝဲသ့ၣ်ပာ်ဖှိၣ်ခဲလၢာ် တိၢ်မၤဘူၣ်လၢ Storm Lake အဝၤန့ၣ်နီၤ, 12,230 နီၤ, အဝဲန့ၣ် ဟ့ၣ်လီၤဝံၤလံမ့ၢ်နီၤ, ဆှၢလီၤဝံၤလံနီၤ, အဝဲန့ၣ် တိၢ်မၤဘူၣ်ဒ်နီၤ, အဝဲ ဟဲစိာ်လၢအပူၤကွံာ် အဝဲန့ၣ် တနွံဒံးအဃိသတးန့ၣ် တဲပၠးက့ၤကၢ်န့ၣ်နီၤ. ဒီးဒီပုၢ်ဝဲၢ်လၢမ့ၢ်တကိးဘၣ်ဒ်သုမံၤဘၣ်န့ၣ် တလိၣ်ဘၣ်ယိၣ်ဘၣ်နီၤ, ယကဆှၢလီၤအဝဲန့ၣ်လံာ်ဒုးသ့ၣ်ညါဒီးလံာ်စံးဘျုးလၢခံမ့ၢ်နီၤ, ဒီးယအဲၣ်ဒိးဒုးသ့ၣ်ညါသုနီၤ, အဝဲန့ၣ်ခဲအံၤအီၤဒ်န့ၣ် တၢ်ဆၢကတီၢ်န့ၣ် ကဲဝဲဒၣ်လၢယဂီၢ်န့ၣ် ယလူၤတၢ်ဆၢကတီၢ်ဘၣ်ဆၣ်ဒီးတအါဘၣ်အဃိသတးန့ၣ် သုကဟ့ၣ်ယၤတၢ်ဆၢကတီၢ်တုၤဝဲဒၣ်လၢအဝဲန့ၣ် လါမ့ၤအပူၤမ့ၢ်နီၤ, လါမ့ၤအပူၤနီၤ, ဘၣ်မနုၤဃိလဲၣ် ယကဘၣ်ဟံးန့ၢ်တၢ်ဆၢကတီၢ်မူနီၤ လၢကက့ၤမၤန့ၢ်က့ၤသုမံၤခဲလၢာ်နီၤ, ဘၣ်မနုၤဃိလဲၣ် ပှၤအါမးဒီးပှၤလၢအဆှၢဝဲဒၣ်လၢ ပတဲတၢ်လၢဘၣ်ပူၤသ့ၣ်တဖၣ်မ့ၢ်ဂ့ၤနီၤ, ဒီးယကဘၣ်က့ၤမၤန့ၢ်က့ၤဒၣ်တၢ်ဆၢကတီၢ် ဒီးယကဘၣ်မၤန့ၢ်က့ၤသု address သ့ၣ်လၢကဆှၢလီၤသုသ့ၣ်မ့ၢ်နီၤ, အဃိသတးန့ၣ် သုကနၢ်ပၢၢ်စၢၤယၤဒၣ်ဝဲန့ၣ်နီၤ, ဘၣ်ဆၣ်ဒီးအဲၣ်ဒိးတဲပျးသုဒ်န့ၣ် ဒီးပှၤနီၤဆိကမိၣ်ဝဲဒၣ်နီၤ, ပမၤစၢၤစ့တခါအံၤလၢ ဒိၣ်ခိၣ်သးဒီးအလဲၤလၢတၢ်အီၣ်တၢ်အီတပၤဘၣ်လဲၣ်နီၤ, အတလဲၤဘၣ်နီၤ, အတလဲၤဘၣ်စံးတၢ်န့ၣ်နီၤ, ဒီပုၢ်ဝဲၢ်လၢအမၤစၢၤတၢ်န့ၣ် တနီၤနီၤအကျါန့ၣ် အဝဲသ့ၣ်တဲဒၣ်နီၤ, တိၢ်မၤဘူၣ်လၢယဟ့ၣ်လီၤဝဲန့ၣ် ယအဲၣ်ဒိးဟ့ၣ်ဝဲဒၣ်လၢတၢ်အီၣ်တၢ်အီပှၤတဝးနီၤ, တၢ်မၤစၢၤလၢတၢ်အီၣ်တၢ်အီပှၤတဝး ဒီးအဝဲတဝးန့ၣ်လၢဒိၣ်ခိၣ်သးဂီၤနီၤ, အဝဲမ့ၢ်တဲကၢ်န့ၣ်အီၤဒ်န့ၣ်နီၤ, စ့အဝဲဟ့ၣ်ဝဲထံအထံအဖီခိၣ်လၢအတဲဝဲဒၣ်လၢတၢ်အီၣ်တၢ်အီအဂီၢ်န့ၣ် ယပာ်လီၤဆီန့ၢ်အီၤနီၤ, ဘျီဒ်န့ၣ် အဝဲန့ၣ် ယဆှၢလီၤဝဲဒၣ်လၢတၢ်အီၣ်တၢ်အီတပၤမ့ၢ်နီၤ, အဃိသတးန့ၣ် အလဲၤသးဒ်န့ၣ် အဃိသတးန့ၣ် တဘၣ်ဆိကမိၣ်ကမၣ်တဂ့ၤမ့ၢ်နီၤ, အဝဲန့ၣ် ပမၤဝဲဒၣ်လၢဒိၣ်ခိၣ်သးဂီၤန့ၣ်န့ၢ်လံနီၤ, ပှဲၤထီၣ်လံဒီး အိၣ်တ့ၢ်ဒံးဝဲဒၣ်တကလးဘျဲၣ်န့ၣ်နီၤ, ဒ့ခွါထံနံၣ်နီၤ, အဝဲန့ၣ် မဟါကတနံၤသုမ့ၢ်ကွၢ်ဝဲဒၣ် protest န့ၣ် ပကတိၤသကိးဝဲဒၣ် ပ cover ဝဲဒၣ် protest န့ၣ် ပကတိၤသကိးဒၣ်ကဲ အဝဲ ဒ့ခွါထံနံၣ်န့ၣ် နကသ့ၣ်ညါအီၤလီၤနီၤ, အဝဲတနံၤညါအံၤ ပကတိၤသကိးတၢ် ဒီးဒ့မုၣ်လၢအဝဲန့ၣ် July ဖီလၢ Des Moines စ့ၢ်ကီးနီၤ, ဘၣ်မနုၤဃိလဲၣ် ပဝဲသၢဂၤအံၤနီၤ, ပတဲတၢ်လၢပကဲဒၣ် team မ့ၢ်နီၤ, ဒီးအဝဲသ့ၣ်ဆှၢလီၤဆှၢလီၤကန့ၣ် တိၢ်မၤဘူၣ်အဃိသတးန့ၣ် ပတဲသကိးဝဲဒၣ်နီၤ, တၢ်လိၣ်အိၣ်ဒ်လၢ နာ်က့ပကကွၢ်ဝဲဒၣ်လၢ ပပှၤသုးဖိတပၤလီၤနီၤ, တဲပျီပျီလီၤနီၤ, ပကကွၢ်လၢပှၤသုးဖိတပၤဒီးတၢ်လိၣ်နီၤ, ဘၣ်ဃးဝဲဒၣ်လၢ တၢ်ဒီသဒၢမ့ၢ်ဂ့ၤ, ဒီးတၢ်မၤစၢၤဝဲဒၣ်အဝဲန့ၣ် သုးဖိသ့ၣ်တဖၣ်အံၤ အဖိမါမ့ၢ်ဂ့ၤနီၤ, ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤအလါလဲတအိၣ်ဘၣ်နီၤ, လဲၤလၢတၢ်မဲာ်ညါနီၤ, အမုၢ်နံၤန့ၣ်ကခွံကလးလီၤမ့ၢ်နီၤ, ပှၤသုးဖိန့ၣ် အသးသမူန့ၣ်လီၤဂာ်ဝဲဒၣ်ဒ်သိးအဘိၣ်ဃာ်ဝဲဒၣ်လၢ လးနီၤ, ပတဲတၢ်လဲၣ် မ့ၢ်ဘိၣ်လၢ်ကန့ၣ်အပူၤလီၤနီၤ, ဘၣ်မနုၤဃိလဲၣ် အသးသမူန့ၣ် အိၣ်လၢတၢ်မဲာ်ညါမ့ၢ်နီၤ, အဃိသတးန့ၣ် ဟံၣ်ဖိဃီဖိလၢအိၣ်တ့ၢ်သ့ၣ်နီၤ, ပတအိၣ်ဒ်သိးကီၢ်အမဲရကၤထံဒိၣ်ကီၢ်လဲၢ် လါဘူးလါလဲတအိၣ်ဒ်န့ၣ်ဘၣ်, အဃိသတးန့ၣ်နီၤ, ဖဲအဝဲသ့ၣ်လဲၤအတၢ်မဲာ်ညါခါ ဟံၣ်ဖိဃီဖိလၢတၢ်လီၢ်ခံနီၤ, အဖိမါအိၣ်တ့ၢ်န့ၣ် ကဖီၣ်ဆံးအါလဲၣ်နီၤ, ဒီးတၢ်မ့ၢ်ကဲအီၤမ့မ့ၢ်မ့ၢ်ဘၣ်ဒိဘၣ်ထံးန့ၣ် တၢ်မၤစၢၤသ့ၣ်မတၤသ့ၣ်, အဃိသတးန့ၣ် အဝဲကကတိၤသကိးတၢ်ဒီး အဝဲန့ၣ်ခိၣ်နၢ်လၢသုးက့လွံၢ်တပၤမ့ၢ်ဂ့ၤ, သုးက့သၢတပၤမ့ၢ်ဂ့ၤနီၤ, ဒီးတၢ်လိၣ်အဒိၣ်ဖဲလဲၣ်ပၤလဲၣ်, ခဲအံၤန့ၣ် focus ဝဲဒၣ်တၢ်လိၣ်အဒိၣ်ဖဲလဲၣ်ပၤလဲၣ်, ဒီးယအဲၣ်ဒိးဒုးသ့ၣ်ညါစ့ၢ်ကီးနီၤ, ဒ်သုမ့ၢ်ဝဲဒၣ်ပှၤဟ့ၣ်တိၢ်မၤဘူၣ်အသိး သုပာ်ဖျါထီၣ်သုကလုၢ်သ့နီၤ, သုကွဲးလီၤဝဲဒၣ်လၢ အဝဲန့ၣ် comment ပူၤနီၤ, သုထံၣ်ဒ်လဲၣ် ဒီးအဝဲန့ၣ်သုထံၣ်တၢ်လိၣ်ဖဲလဲၣ်ပၤလဲၣ်နီၤ, ဒီးယညီနုၢ်န့ၣ် ယဖးဝဲဒၣ် comment သ့ၣ်တဖၣ် ဒီးယဟံးန့ၢ်မ့ၢ် ယ consider ဝဲဒၣ်သုတၢ်ထံၣ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, ဒ်န့ၣ်အသိးနီၤ, ဒီပုၢ်ဝဲၢ်တနီၤသုတၢ်သံကွၢ်မ့ၢ်အိၣ်မ့ၢ်ဂ့ၤနီၤ, သုကိးယၤ phone သ့နီၤ, ဘၣ်ဆၣ်ဒီးတၢ်သံကွၢ်ဘၣ်ဃးလၢတိၢ်မၤဘူၣ်နီၤ, တဘၣ်ကိးသံကွၢ်ယၤလၢတၢ်ဂ့ၢ်အဂုၤအဂၤဒ်တဂ့ၤနီၤ, ခဲအံၤန့ၣ် ခိၣ်ဆူၣ်ကလီၤထဲးလီၤအဃိန့ၣ် ပကမၤဝဲဆိဘၣ်တခါတခါမ့ၢ်နီၤ, အဝဲန့ၣ် အဲၣ်ဒိးသ့ၣ်ညါဒ်န့ၣ်နီၤ, သုတၢ်သံကွၢ်အိၣ်ဧါ Safety is very important for our soldier. အဝဲန့ၣ်မ့ၢ်နီၤ, အဝဲအီၤဒ် focus ဝဲဒၣ်လၢ တၢ်ဒီသဒၢတပၤမ့ၢ်နီၤ, မ့ၢ်ဘၣ်တဲန့ၣ်နီၤ, တၢ်ဒီသဒၢတပၤနီၤ. အဃိသတးန့ၣ်နီၤ, ယအဲၣ်ဒိးတဲပျးသုနီၤ, သုမ့ၢ်ဒိကနၣ်န့ၣ် ကနၣ်မ့ၢ်မူနီၢ်နီၤ, ပှၤတနီၤနီၤန့ၣ် အဝဲကနၣ်ဝဲဒၣ်အခိၣ်တထံၣ် အခံတထံၣ်, မ့ၢ်ဝံၤအီၤဒ်န့ၣ် နၢ်ဟူဝဲလၢန့ၣ် တမျိုးအီၤဒ်န့ၣ် တနၢ်ဟူဝဲခဲလၢာ်ဘၣ်န့ၣ် က့ၤတဲက့ၤနီၤ, အဃိသတးန့ၣ် သုမၤကဲန့ၣ်ဒုး တညီဘၣ်နီၤ. Thank you တၢ်ဒါ. Okay နီၤ, သုတၢ်သံကွၢ်မ့ၢ်အိၣ်န့ၣ်နီၤ, သုသံကွၢ်သ့လီၤနီၤ. ဒီးအဝဲန့ၣ် တလိၣ်ဘၣ်ယိၣ်ဝဲဒၣ်လၢ ယမ့ၢ်သံကွၢ်တၢ်န့ၣ် မ့ၢ်ယၤယကသးပှံဒၣ်ကန့ၣ် တအိၣ်ဘၣ်နီၤ, ဘၣ်မနုၤဃိလဲၣ်နီၤ, ဒ်သိးပတဲလီၤနီၤ, သုဟ့ၣ်တိၢ်မၤဘူၣ်မ့ၢ်ဧါနီၤ, သုမၤလၢသုကပၢၤကဝါနီၤ, ပတအဲၣ်ဒိးလၢအလဲၤခီလီဘၣ်နီၤ. အဃိသတးန့ၣ် သုမ့ၢ်ဘၣ်တၢ်သ့ၣ်ညါလဲၤလီၤလၢဖဲလဲၣ်ဖဲလဲၣ်လၢမတၤမတၤ တဘျီခီၣ်န့ၣ်လၢ online ပူၤန့ၣ် ပတဲဖျိဖျိဖျါခဲလၢာ်န့ၣ် တဘူၣ်ဘၣ်, တဘူၣ်စံးဒၣ်တမ့ၢ်လၢပပျံၤတၢ်ဘၣ်, နသ့ၣ်ညါလီၤနီၤ. အဝဲန့ၣ် ပဒုၣ်ဒါသ့ၣ်န့ၣ် အဝဲသ့ၣ်အတၢ်မဲာ်ချံအိၣ်လၢတၢ်လီၢ်ကိးတီၤဒဲးလီၤ. အဃိသတးန့ၣ်နီၤ, တၢ်လၢပ strategy န့ၣ် ပတဘၣ်တဲပျးဝဲဘၣ်နီၤ. တၢ်လၢအဝဲန့ၣ်ပကျဲန့ၣ်နီၤ, အဝဲန့ၣ် ပကျဲကူၣ်တရံး strategy န့ၣ် ပတဘၣ်တဲဘၣ်ဝဲ, ပမ့ၢ်တဲဘၣ်ဝဲန့ၣ် ပှၤအီၣ်ပှၤခူၣ်နူာ်မ့ၢ်ဧါ, ပှၤအီၣ်ပခူၣ်နူာ်အီၤဒ်န့ၣ် ပှၤပံးပကျဲသ့အဃိသတးန့ၣ်နီၤ, တၢ်ကန့ၣ်သ့ၣ်အိၣ်အဃိသတးန့ၣ်မ့ၢ်နီၤ, တၢ်တနီၤနီၤ ပမ့ၢ်တတဲဖျိဖျိဖျါဘၣ်န့ၣ် တမ့ၢ်ဝဲဒၣ်လၢပမၤလီၤဘၢလၢပကလံၤလီၤအီၤသုဘၣ်မ့ၢ်နီၤ, အဃိသတးန့ၣ် ဒဲတသီလီၤအဝဲန့ၣ် ယကဒိးန့ၣ် က့အိၣ် 20 တဘၣ်လီၤနီၤ, အဃိသတးန့ၣ် ပတလံၤအီၤလီၤသုဘၣ်နီၤ, ဒီးခီဖံလဲၤကၠိအီၤန့ၣ် သကိးတဲယၤလၢ ယၤတဂၤအံၤ ထီၣ် university ယကၤဆ့ကၤသ့ၣ် ယကၤဆ့ကၤလၢအလီၢ်လံၤလၢပှ့ၤလၢဆဲး 1 dollar 2 dollar ဘျီန့ၣ် သကိးတဲယၤဒ်လဲၣ်, နတဂၤအံၤ နတသ့ၣ်ညါ fashion နီတစဲးလဲၣ်နီၤ, တဲဒၣ် နခီဖံဒီးလီၤဂာ်လၢပှၤလဲၤဟံးလၢပှၤ homeless အဟံၣ်အီၤ, ယပှံထီၣ်ညါနီၤ, ဆိကမိၣ်ဒ် ယတတဲဘၣ်, ယမ့ၢ်တဲဂ့ၤန့ၣ်ကဖျိးထီၣ် Okay နီၤ, okay နီၤ, အဝဲန့ၣ်ကဲဒၣ်တၢ်ဒုးသ့ၣ်ညါမ့ၢ်နီၤ, အဃိသတးန့ၣ် ခဲကနံၣ်န့ၣ် အိၣ်တ့ၢ်ဝဲဒၣ်တလါညါကတၢၢ်န့ၣ် လါမ့ၤထီၣ်တၢတနွံန့ၣ် ကၠိပျၢ်မ့ၢ်နီၤ, ဖဲန့ၣ်န့ၣ် ယကစးထီၣ်ထၢက့ၤဝဲဒၣ်သု address သ့ၣ်ခဲလၢာ်မ့ၢ်နီၤ, သု phone နီၣ်ဂံၢ်သ့ၣ် စဲဃာ်ပာ်စၢၤလံအိၣ်ဒၣ်လီၤလၢ သု text န့ၣ် address text ဒ်ခဲအံၤတဂ့ၤနီၤ, ပတဲအီၤန့ၣ်လၢခဲကနံၣ် ယမ့ၢ်ဘိးဘၣ်ရၤလီၤမး သု text န့ၢ်က့ၤသု address လၢခဲအံၤအဆၢကတီၢ်န့ၣ် ယကအဝဲန့ၣ် ယကအဝဲန့ၣ် create ပာ်စၢၤ postcard မ့ၢ်နီၤ, idea နီၤ, လၢကကွဲးစံးဘျုးသုလၢ postcard နီၤ, ဘၣ်မနုၤအဃိလဲၣ် ပဟဲအိၣ်လၢအမဲရကၤ ပကမၤလၢအစ့မ့ၢ်ဒီးစဲးမ့ၢ်ဧါနီၤ, ကွဲးစံးဘျုးသုတမ့ၢ်လၢလၢလံာ်က့ကအံၤလၢၤဘၣ်နီၤ, ကဆှၢလီၤန့ၢ်သု postcard မ့ၢ်နီၤ, အဃိသတးန့ၣ် ယက design ပာ်စၢၤနီၤ, ဆၢကတီၢ်မ့ၢ်ဘၣ်န့ၣ် သုဆှၢန့ၢ်ယၤ address ဘျီဒ်န့ၣ် ယကကွဲးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအရ့ဒိၣ်နီၤ, ဖုၣ်ကိာ်နီၤ, ဘၣ်မနုၤဃိကွဲးဒီဒူၣ်အဝဲန့ၣ် တၢ်အ့ၣ်အါန့ၣ် ထွံၣ်အီၤတလၢာ်ဘၣ်နီၤ, တၢ်ကတိၤအါန့ၣ် ပှၤဖးအီၤန့ၣ် အခုၣ်ခံပှၤသ့ၣ်ညါလၢပှၤသံကွၢ်အံၤဒီယုၢ်နီၤ, ဒ်သိးပှၤဟ့ၣ်စ့တိၢ်မၤဘူၣ်န့ၣ်, ပှၤဟ့ၣ်စ့တိၢ်မၤဘူၣ်တမ့ၢ်ဘၣ်, ဒ်သိးပဒိၣ်ဟ့ၣ်စ့န့ၣ်ယါ, ကိးနံၤဒဲးသံကွၢ်လံ, စ့တၢ်မၤစၢၤကန့ၢ်ဆံလဲၣ် နတဲကိးနံၤဒဲးလံအသံကွၢ်လံ ပှၤကညီအိၣ်ကန့ၣ်တနီၤနီၤလီၤ, တနီၤနီၤန့ၣ် ကနၣ်လၢ YouTube န့ၣ် ကနၣ်န့ၣ် အဝဲန့ၣ် တကျၢၤသးဘၣ်, ဘၣ်သံကွၢ်ဘၣ် သရၣ်မုၣ်ဖးဒိၣ်မးသးမံအိၣ်ဂၤတနီၤလီၤ, လၢခံန့ၣ် ယကမၢပှၤတ့ထီၣ်န့ၢ်ယၤ robot အတူၢ်မးနီၤ, မ့ၢ်ကိးဖီန့ၣ် မ့ၢ်ကံဆၢန့ၣ်သ့, သရၣ်မုၣ်အ့ၣ်အိၣ်ဧါနီၤ, တဲဒၣ်ချုးအချုးလဲၣ်န့ၣ် မ့ၢ် robot IDP တဖၣ်ဒ်ယထံၣ်လၢတၢ်မၤစၢၤလဲၤလီၤအါမးနီၤ, ဘၣ်ဆၣ်မ့မ့ၢ်တၢ်ဒီသဒၢအဂီၢ် ဘၣ်ဘၣ်မၤအါထီၣ်နီၤ. Okay နီၤ, အဝဲန့ၣ်နီၤ ကၠီကွဲၤဝါတဲဒၣ် ဘၣ်ဘၣ်မၤအါထီၣ်လၢတၢ်ဒီသဒၢပာ်မ့ၢ်နီၤ, အဃိသတးန့ၣ် ပက focus ဝဲဒၣ်လၢတၢ်ဒီသဒၢမ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢအဝဲန့ၣ် တၢ်မၤစၢၤန့ၣ်လဲၤလီၤမ့ၢ်နီၤ, ပထံၣ်ဘၣ်မ့ၢ်နီၤ. အိၣ်ဆူၣ်အိၣ်ချ့လီၤ. Okay နီၤ, တၢ်ဘျုးဒိၣ်မးနီၤ, သုတၢ်သံကွၢ်အဝဲန့ၣ် လီၤဆီဆီမ့ၢ်တအိၣ်ဘၣ်ဟီဒ်န့ၣ်နီၤ, အဝဲန့ၣ် ပကလဲၤဝဲဒၣ်လၢတၢ်ကစီၣ်လၢအရ့ဒိၣ်လၢတနံၤညါအံၤနီၤ, ကီၢ်ပယီၤတၢ်ကစီၣ်အရ့ဒိၣ်သ့ၣ်တဖၣ် ဒ်န့ၣ်အသိး အဝဲန့ၣ် စီၤပၤ Philip နီၤ, Prince Philip အဝဲန့ၣ် တၢ်ပာ်လီၤက့ၤအီၤလၢအဒဲဟီၣ်ခိၣ်နီၤ, အဂ့ၢ်စ့ၢ်ကီးပကတဲနီၤ, ဒီးတချုးပလဲၤယွၤန့ၣ် အဂၤတမံၤ မ့ၢ်လၢအပျုၢ်လၢအလဲၤမၤ မ့ၢ်ပျုၢ်လၢအမၤကွၢ်ဝဲဒၣ် mask တခါအံၤလဲၣ် ယထံၣ်ဒီဒူၣ်လၢ ယထံၣ်ဒီဒူၣ်လၢ Facebook န့ၣ် ယသးလၢနီၤ, မတၤလဲၤစးထီၣ်န့ၢ်အခံဒီးနီၤ, မၤထံချီတခွါဒီး အပာ်လီၤဝဲဒၣ် mask တခါန့ၣ် အတဲ ထီၣ်ကလဲၤ ထီၣ်ကလဲၤဟဲထီၣ် မတၤဒုးဟဲထီၣ် တသ့ၣ်ညါဘၣ်, အဃိသတးန့ၣ် သုထံၣ်မ့ၢ်ဧါ, ယကွၢ်ဒီးနီတဂၤန့ၣ်တဲ ဒီးဖဲလဲၣ်ထွံၣ်ထီၣ်ထီၣ်ကလဲၤ တထံၣ်မးဟဲထီၣ်နီတမံၤန့ၣ်, အဃိသတးန့ၣ် အဝဲန့ၣ် မ့ၢ်အပျုၢ်မၤလိသ့ သုပျုၢ်ပှၤခံဒီဒူၣ်နီၤ, အဲၣ်ဒိးစံးတၢ်န့ၣ် တၢ်လၢ mask န့ၣ်ယါနီၤ, အိၣ်ဖဲလဲၣ် ယတၢ်အိၣ်ဖဲယကပျးန့ၢ်သု Okay တၢ်လၢ mask န့ၣ်နီၤ, သုဘၣ်ပာ်အီၤဒ်မတၤဒ်လဲၣ်နီၤ, သုဘၣ်ပာ်အီၤဒ်သိးဖျီၣ်ခံဖိနီၤ, ဘၣ်မနုၤဃိလဲၣ်, တၢ်လၢဖျီၣ်ခံဖိန့ၣ် ပှၤဖျီၣ်ခံဖိန့ၣ် ပှၤကစၢ်ဘၣ်ကူလီၤ ပှၤကူတလဲလိာ်သးသ့ဘၣ်မ့ၢ်ဧါ, ဒီးအဝဲန့ၣ် ဖျီၣ်ခံဖိန့ၣ် ပှၤဘၣ်ပာ်ကဆှဲကဆှီမ့ၢ်ဧါနီၤ, ဘၣ်ကဆှဲကဆှီဘျီဒ်န့ၣ်နီၤ, ထီဘိန့ၣ် အဘၣ်အိၣ်ကျးတံၢ်လၢ မုၢ်မုၢ်နီၢ်နီၢ်လီၤ အဝဲ အဝဲန့ၣ်နီၤ mask န့ၣ် ပှၤဘၣ်ပာ်ဒ်သိးဖျီၣ်ခံဖိ, ဘၣ်ဆၣ်ဒီးနီၤ, သုမ့ၢ်သူဝဲဒၣ် mask န့ၣ်နီၤ, ယထံၣ်ဝဲဒၣ်ပှၤနီၤန့ၣ် သူဝဲဒၣ်လၢအဝဲန့ၣ် တၢ်ကံးညာ်သ့ၣ်မတၤသ့ၣ်နီၤ, ဘျီဒ်န့ၣ် တဲဒၣ်လၢအဂ့ၢ်မနုၤမတၤ နာ်က့ ယအဲၣ်ဒိးဟ့ၣ်ဂံၢ်ဘါလၢသုကသူဝဲဒၣ် disposable မ့ၢ်နီၤ, တဘျီဂီၤတဘျီဂီၤ ဘၣ်မနုၤဃိလဲၣ်နီၤ, နကသါန့ၣ်နီၤ, ကလံၤလၢအတဂ့ၤဟးထီၣ်စ့ၢ်မ့ၢ်ဧါနီၤ, ဒီးအဂၤတမံၤန့ၣ် ကလံၤလၢအဘၣ်အၢသ့ၣ် တၢ်ဃိတၢ်ဃၣ်သ့ၣ်န့ၣ် ဟဲအိၣ်တီၢ်ဖဲစ့ၢ်နီၤ, သူဝဲဒၣ်တဘျီဘျီဂီၤဒီးတၢၢ်ကွံာ်မ့ၢ်နီၤ, တၢၢ်ကွံာ်အီၤဒ်န့ၣ် တၢ်လၢကလံၤကျါန့ၣ်မ့ၢ်နီၤ, တၢ်လၢနတထံၣ်လၢနမဲာ်ချံန့ၣ် အိၣ်ဒီဒူၣ်တၢ်ဃူတၢ်ဃာ်နီၤ. အဃိသတးန့ၣ် တလိၣ်နခိးကွၢ်ဝဲဒၣ်ထီကလဲာ်ဘိ ကဟဲထီၣ်န့ၢ်နၤဘၣ်နီၤ, ဒီးတလိၣ်နချီထံချီဒီးဆ့ၣ်နီၤစ့ၢ်ကီးဘၣ်နီၤ. အဝဲန့ၣ် အကဲထီၣ်တၢ်ကံးညာ် ပှၤတဲဝဲထီကလဲာ်တအိၣ်လၢအပူၤဘၣ်နီၤ, နာ်က့နမ့ၢ်ပာ်န့ၣ် တဘျီဘျီဝံၤတၢၢ်ကွံာ်မ့ၢ်နီၤ, နမ့ၢ်တတၢၢ်ကွံာ်အီၤန့ၣ် ယံာ်ယံာ်န့ၣ် ထီကလဲာ်ဟဲထီၣ်သ့တၢ်ခါန့ၣ်အီၤဒ်န့ၣ် ကန့ၣ်လီၤမ့ၢ်နီၤ. အဃိသတးန့ၣ် တခါအံၤသ့ပျုၢ် ယနံၤတကဲဘၣ်, ယကွၢ်လၢ Facebook န့ၣ် ပှၤကညီကိးဂၤဒဲးလၢထံချီတခွါဒီးအမၤစဘ့ၣ်န့ၣ် အိၣ်ခိးလဲၤလူၤထီကလဲာ်ဘိနီၤ. အဃိသတးန့ၣ် အဲၣ်ဒိးတဲပျးသုကန့ၣ်မ့ၢ်နီၤ. ယၤ ယ mask ယတဲဒၣ်ကန့ၣ်လီၤနီၤ, ယ mask န့ၣ်ယၤ ယပာ်တုၤဒၣ်လဲာ်လၢ အကိာ်ပူၤန့ၣ် ယဘၣ်အၢသူဖံ ယသကိးထံၣ်အီၤ ယသကိးတဲဒၣ် ဟ့ၣ်အ့ နမၤန mask ဘ့ၣ်ဒ်တၢ်ဆါဟူးဂၤ အိၣ်တဘူၣ်လၢၤနီတစဲးဘၣ်. ယပာ်ဝံၤဘျါလီၤလၢအဝဲန့ၣ် ယကါအဝဲန့ၣ် တၢ်ဆီၣ်တဲာ်တဲာ်ဂၤလီၤမ့ၢ်နီၤ. Okay အဃိသတးန့ၣ် မၤလီၤဘှံးသုသးတဂ့ၤနီၤ, ဆီလီၤဒီးထံချီတခွါတၢ်ဘှံးဒိၣ်မး ကွၢ်သ့န့ၣ် Okay တၢ်ဘျုးကိးဂၤဒဲးလီၤနီၤ. အိၣ်ခိးဒိကနၣ်ဒၣ်တၢ်ကစီၣ်ရ့ဒိၣ်ဆူညါ ပကတဲဘၣ်ဃးဝဲဒၣ် တၢ်ကပာ်လီၤဝဲဒၣ်စီၤပၤအဝဲန့ၣ် Felix အဂ့ၢ်စဲးဖိမ့ၢ်နီၤ. တၢ်ဘျုးဒိၣ်မးနီၤ, ဘၣ်သးဖဲနီၤဟ့ၣ်ဂံၢ်ဘါလၢ thumbs up တဂ့ၤနီၤ. ဘျီဒ်န့ၣ် ကွဲးလီၤစ့ၢ်ကီးဒၣ် comment နီၤ, သုမ့ၢ်တ subscribe ဘၣ်ဒ်လၢ Daily Karen News Channel ဘၣ်န့ၣ်နီၤ, go ahead subscribe နီၤ. ယမုၢ်ဂၤတဲဘၣ် subscribe မၤကတဂၤန့ၣ် အကိးဝဲ subscribe တဘၣ်ဘၣ်န့ၣ် အလီၤနံၤတပှၢ်နီၤ. Okay နီၤ, see you in next 2 minutes.